အဆိန့ၣ် ပစံးဘျုးကစၢ်ယွၤမ့ၢ်ဖိဒိၣ်မး လၢဟ့ၣ်ဒံးပှၤ တၢ်ဆၢကတီၢ်တၢ်ခွဲးတၢ်ယာ် ပာ်မူဒံးပှၤ လၢပကနီၤလီၤဘၣ်ဒံးကစၢ်ယွၤအကလုၢ်ကထါန့ၣ်လီၤ. ပစံးဘျုးဘၣ်စ့ၢ်ကီး ဆီထံတီသးဖိသရၣ်, သးဖိခိၣ်နၢ်, သးဖိသူၣ်က့သးပှၢ် သူၣ်စၢ်သးဘီၣ်ဖိဒံဖိသၣ်ကိးဂၤဒဲးန့ၣ်လီၤ. မုၢ်ဂီၤနၣ်ရံၣ်အံၤ ပကမၤလိ ဒုးသ့ၣ်နီၣ်လီၤသကိးပသးလၢလံာ်စီဆှံတတီၤန့ၣ်လီၤ. ဖျါဖဲလံာ်ယိၤၡူအဆၢဒိၣ် 1 အဆၢဖိ 9, လံာ်ယိၤၡူအဆၢဒိၣ် 1 အဆၢဖိ 9, ယမၤလိာ်ဒ်နၤလံတမ့ၢ်ဘၣ်ဧါ. ပာ်ဆူၣ်နသး ဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ် အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. လံာ်စီဆှံတတီၤညါန့ၣ်န့ၣ် ယပာ်လီၤတၢ်ဂ့ၢ်မ့ၢ်ဝဲဒၣ် ယွၤအတၢ်အၢၣ်လီၤဒီးစီၤယိၤၡူလီၤ. ကစၢ်ယွၤအတၢ်အၢၣ်လီၤဒီးစီၤယိၤၡူလီၤ. ဖဲလၢပှၤအံၣ်စရ့လးဖိသ့ၣ်တဖၣ် ပှၤ 12 ဂၤ လဲၤကွၢ်ကီၢ်ကနၤဧၣ်ဆၢကတီၢ်န့ၣ် စီၤယိၤၡူ ဒီးစီၤကၤလၢာ်ခံဂၤစ့ၢ်ကီး ဘၣ်တၢ်မၢလီၤအီၤ လၢကလဲၤကွၢ်ဃုာ်စ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ် ကစၢ်ယွၤအၢၣ်လီၤစ့ၢ်ကီးလၢသုကမၤန့ၢ်ကီၢ် လၢအပှဲၤဒီးတၢ်နုၢ်ထံ ဒီးကနဲစီန့ၣ်လီၤ. ဖဲပှၤဟဲက့ၤအဆၢကတီၢ်န့ၣ် ထဲဒၣ်စီၤယိၤၡူ ဒီးစီၤကၤလၢာ်ခံဂၤ အသးဆူၣ် လၢကလဲၤဆူညါ လၢကမၤန့ၢ်ကီၢ်လီၤ. ဒီးလၢတၢ်ဟဲက့ၤတၢ်ကစီၣ် လၢတဘၣ်လီၢ်ဘၣ်စးအပူၤန့ၣ်န့ၣ် ပှၤဂီၢ်မုၢ်တနီၤနီၤန့ၣ် ထီဒါက့ၤ စီၤမိၤၡ့ ဒီးအဲၣ်ဒိးဃုထၢထီၣ်က့ၤခိၣ်နၢ်အသီသ့ၣ်တဖၣ် လၢကက့ၤဆှၢအဝဲသ့ၣ် လၢကီၢ်အဲၤကူပတူးလီၤ. ပမ့ၢ်ဖးဖဲလွံၢ်မိၤၡ့အဆၢဒိၣ် 13, 14 ပကထံၣ်ဘၣ် ပှၤဂီၢ်မုၢ်ပာ်ဒ့ၣ်ပာ်ကမၣ်တၢ် ထီဒါက့ၤတၢ်စ့ၢ်ကီးန့ၣ်လီၤ. ခီဖျိလၢအဝဲသ့ၣ်ထီဒါတၢ်အဃိန့ၣ်န့ၣ် ပှၤအံၣ်စရ့လးဖိသ့ၣ်တဖၣ် ဘၣ်လဲၤတၢ်အနံၣ် 40 လၢပှၢ်မုၢ်ကနၢပူၤ, ထဲစီၤယိၤၡူဒီးစီၤကၤလၢာ်ခံဂၤ လဲၤနုာ်ဘၣ်လၢကီၢ်တၢ်စံးပာ်န့ၣ်လီၤ. စီၤယိၤၡူ ဒ်အမ့ၢ် ပှၤလၢအမၤစၢၤစီၤမိၤၡ့တုၤလီၤတီၤလီၤ, ဒ်စီၤမိၤၡ့အစၢၤတဂၤအသိးန့ၣ် အဝဲအိၣ်ဒီး တၢ်ဒုးတၢ်ယၤတၢ်လဲၤခီဖျိသ့ၣ်တဖၣ် လၢတၢ်သးတီအပူၤတကးဘၣ်, အဝဲဖဲလၢစီၤမိၤၡ့ ကလဲၤထီၣ်ဆူကစၢၢ်စံနါစ့ၢ်ကီးန့ၣ် လဲၤကိးဃုာ်စ့ၢ်ကီးဒီးစီၤယိၤၡူစ့ၢ်ကီးန့ၣ်လီၤ. ဖဲလၢခံမိၤၡ့အဆၢဒိၣ် 24 အဆၢဖိ 13 န့ၣ် စီၤမိၤၡ့ဂဲၤဆၢထၢၣ်ဒီးအခ့အပှၤစီၤယိၤၡူ, ဒီးစီၤမိၤၡ့လဲၤထီၣ်ဆူကစၢ်ကစၢၢ်န့ၣ်လီၤ. ဒီးဖဲလၢစီၤမိၤၡ့ တချုးသံဒံးဘၣ်ဆၢကတီၢ်စ့ၢ်ကီးန့ၣ် ပာ်စုလၢစီၤယိၤၡူအလိၤ, ဒ်သိးယွၤအစိကမီၤ, ယွၤအလၤကပီၤသ့ၣ်တဖၣ်, ယွၤအဘျုးအဖှိၣ်သ့ၣ်တဖၣ် ကအိၣ်ဒီးစီၤယိၤၡူ လၢအတၢ်ဆှၢယွၤအပှၤဂီၢ်မုၢ်စ့ၢ်ကီးန့ၣ်လီၤ. ယွၤအတၢ်အၢၣ်လီၤဒီးစီၤယိၤၡူန့ၣ် တမ့ၢ်တၢ်လၢအညီဘၣ်. ပှၤအံၣ်စရ့လးဖိသ့ၣ်တဖၣ်န့ၣ် ပထံၣ်ဘၣ် ထီဘိထီဘိန့ၣ် အိၣ်ဒီးတၢ်ထီဒါသ့ၣ်တဖၣ် တၢ်ပာ်ဒ့ၣ်ပာ်ကမၣ်သ့ၣ်တဖၣ် စီၤယိၤၡူသ့ၣ်ညါလီၤ. အဃိသတးဒီး ကစၢ်ယွၤန့ၣ် ထံၣ်သ့ၣ်ညါဝဲဒၣ် စီၤယိၤၡူအတၢ်ဆှၢအသိးန့ၣ် ဖဲန့ၣ်န့ၣ် ကစၢ်ယွၤဟ့ၣ်အီၤတၢ်ဂံၢ်တၢ်ဘါ လၢပာ်ဆူၣ်နသး ဒီးတံၤတဟီၣ်န့ၣ်လီၤ. အဃိသတးဒီး လၢယွၤအတၢ်အၢၣ်လီၤဒီးစီၤယိၤၡူန့ၣ် ပကမၤလိဝဲဒၣ် 5P, ယဖးလၢလံာ်တဘ့ၣ်အပူၤဒၣ်ဝဲ ကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢယဂီၢ် လၢပကလဲၤတၢ်လၢခါဆူညါစ့ၢ်ကီးန့ၣ်လီၤ. တဲဒၣ် P တၢတဖျၢၣ်န့ၣ်န့ၣ် His presence, His presence, ယကအိၣ်ဒီးနၤလီၤ. ဒ်ယအိၣ်ဒီးစီၤမိၤၡ့အသိးန့ၣ် ယကအိၣ်ဒီးနၤလီၤ. ယတလီၤစၢ်ဘၣ်လၢနဂီၢ်ဘၣ်, ယတလဲၤသဒၣ်ဘၣ်နၤဘၣ်. အဝဲန့ၣ်န့ၣ် လိၣ်ဘၣ်စဲဃဲၤလီၤ. မုၢ်မဆါတနံၤအံၤပလဲၤတၢ် လၢပတၢ်အိၣ်မူခါဆူညါ ယွၤတၢ်အိၣ်ဒီးပှၤန့ၣ် မ့ၢ်တၢ်လၢအကါဒိၣ်ဒိၣ်မးစ့ၢ်ကီးန့ၣ်လီၤ. ဖဲလၢခံမိၤၡ့အဆၢဒိၣ် 33 အဆၢဖိ 11 န့ၣ် ပမ့ၢ်ဖးဒီးဆူညါန့ၣ်န့ၣ် ဖဲလၢယွၤကတိၤတၢ် ဒီးစီၤမိၤၡ့ ဒ်မဲာ်သကိးမဲာ် ဒ်တံၤသကိးတဂၤအသိးလီၤ. ဖဲလၢခံမိၤ 33 အဆၢဖိ 12 န့ၣ် ဒီးစီၤမိၤၡ့စံးဘၣ်ယွၤ, ကွၢ်တက့ၢ်, နစံးဘၣ်ယၤ, ဒ်ဟဲထီၣ်ပှၤဂီၢ်မုၢ်အံၤတက့ၢ်, ဒီးနကမၢမတၤမတၤလဲၤဒီးယၤန့ၣ် နတဘိးဘၣ်သ့ၣ်ညါဘၣ်ဒံးယၤဘၣ်. ဘၣ်ဆၣ်ဒီးနစံးဘၣ်ယၤ, ယသ့ၣ်ညါ နာ်လၢနမံၤ, ဒီးနဘၣ်ဘျုးဘၣ်ဖှိၣ်လၢယမဲာ်ညါလီၤ. ဖဲန့ၣ်န့ၣ် စီၤမိၤၡ့စ့ၢ်ကီးန့ၣ်န့ၣ် ကစၢ်ယွၤကိးထီၣ်အီၤန့ၣ် အဝဲကတိၤတၢ်ဒ်သိးတံၤသကိး, ဖဲန့ၣ်န့ၣ် မတၤမတၤကလဲၤတၢ်ဒီးယၤန့ၣ် နတတဲဘၣ်ယၤဒံးဘၣ်. ဒီးဖဲလၢအဆၢဖိ 14 န့ၣ်, ဒီးစံးဝဲဒၣ်, ယမဲာ်ကလဲၤတၢ်ဒီးနၤ, ဒီးယကဒုးအိၣ်ဘှံးနၤလီၤ. အဝဲန့ၣ်ကစၢ်ယွၤအၢၣ်လီၤတၢ်ဒီးစီၤမိၤၡ့ လၢယကလဲၤတၢ်ဒီးနၤလီၤ. ဒီးပဘၣ်ကွၢ်စီၤမိၤၡ့န့ၣ် အဝဲအဲၣ်ဒိးထံၣ်စ့ၢ်ကီး ကစၢ်ယွၤတၢ်အိၣ်ဒီးအီၤလၢအမဲာ်, အဲၣ်ဒိးထံၣ်ကစၢ်ယွၤအမဲာ်စ့ၢ်ကီးလီၤ. ဒီးကစၢ်ယွၤတဲဘၣ်အီၤ, နထံၣ်ယမဲာ်တကဲဘၣ်, ပှၤကညီလၢအထံၣ်ယမဲာ်တဘူးဘၣ်. ဒီးဖဲန့ၣ်န့ၣ် ကစၢ်ယွၤကွၢ်ဝဲဒၣ်စီၤမိၤၡ့န့ၣ် ဆၢထၢၣ်လၢလၢပျၢၤအဖီခိၣ်, ဒီးတဲဒၣ်, ဒီးတၢ်မၤအသးလၢ ယလၤကပီၤကလဲၤပူၤကွံာ်အဖၢမုၢ်ဒီး ယကပာ်နၤလၢလၢၢ်အိပူၤ, တဲဒၣ်, ယကကျၢၤဘၢနၤလၢယစု တုၤလဲၤပူၤကွံာ်လီၤ. ဒီးဖဲန့ၣ်န့ၣ် ပထံၣ်ဘၣ်လၢ ကစၢ်ယွၤအလၤကပီၤလဲၤအခါန့ၣ်န့ၣ် ကစၢ်ယွၤကျၢၤဘၢဝဲဒၣ်လၢအစု, ဒီးပထံၣ်ဘၣ်လၢစီၤမိၤၡ့ထံၣ်ဘၣ်တဲဒၣ်ကစၢ်ယွၤအချၢဃံလီၤ. အဃိသတးပထံၣ်ဘၣ်လၢစီၤမိၤၡ့န့ၣ် သ့ၣ်ညါလၢကစၢ်ယွၤလဲၤတၢ်ဒီးထီဘိအဃိသတးဒီး အဝဲကဲထီၣ်ယွၤပှၤကညီ လၢလိၣ်လီၤလး လၢဆှၢပှၤဂီၢ်မုၢ် ကဲထီၣ်စ့ၢ်ကီး တၢ်ဆိၣ်ဂ့ၤတၢ်မၤလိလၢပဝဲကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. အဃိသတးဒီး ဖဲလၢလံာ်ယိၤဟၣ်အဆၢဒိၣ် 15 အဆၢဖိ 15 စ့ၢ်ကီးန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်စံးဘၣ်ပှၤ, ယတကိးလၢၤဘၣ်သုလၢကုၢ်လၢပှၤဘၣ်. အဂ့ၢ်ဒ်အံၤ, အကစၢ်မၤမနုၤမနုၤန့ၣ် ကုၢ်တသ့ၣ်ညါဘၣ်ဝဲဘၣ်. ယကိးက့ၤသုလၢတံၤသကိးလံ, အဂ့ၢ်ဒ်အံၤ, ကယဲၢ်ယနၢ်ဟူတၢ်လၢအပၢ်အိၣ်န့ၣ် ယဘိးဘၣ်သ့ၣ်ညါသုလီၤ. အခီပညီန့ၣ်န့ၣ် ဖဲန့ၣ်န့ၣ် ကစၢ်ခရံာ်စ့ၢ်ကီးန့ၣ် အဝဲကိးက့ၤပှၤ လၢတံၤလၢသကိး အိၣ်ဒီးပှၤတကးဘၣ်, မ့ၢ်ပတံၤသကိး လၢကလဲၤဃုာ်ဒီးပှၤ လၢ 2024 နံၣ်တၢ်မၤအသးသ့ၣ်တဖၣ်အပူၤန့ၣ် ကစၢ်ခရံာ်မ့ၢ်ပတံၤသကိးအဂ့ၤကတၢၢ် လၢကဆှၢပှၤ ကလဲၤတၢ်ဒီးပှၤ လၢပတၢ်မူပူၤစ့ၢ်ကီးန့ၣ်လီၤ. ခံဘီတဘီန့ၣ်န့ၣ် မ့ၢ်ဝဲဒၣ် His power, ယွၤအတၢ်စိတၢ်ကမီၤ, အတၢ်စိတၢ်ကမီၤ. ဒီးဖဲလၢလံာ်စီဆှံ လံာ်ယိၤၡူအဆၢဒိၣ် 1 အဆၢဖိ 5 န့ၣ် တဲဒၣ်, ပှၤဂဲၤဆၢထၢၣ်လၢနမဲာ်ညါသ့တအိၣ်ဘၣ်နီတဂၤ တစိၤဒၣ်နၤဘၣ်. ပဘၣ်ဂဲၤဆၢထၢၣ် ပလိၣ်ဘၣ်တၢ်စိတၢ်ကမီၤဟဲလၢကစၢ်ယွၤလီၤ. မုၢ်မဆါတနံၤအံၤ ပတၢ်ဂဲၤဆၢထၢၣ်န့ၣ် မ့တမ့ၢ်လၢတၢ်စိတၢ်ကမီၤဟဲလၢယွၤန့ၣ် မၤအသး ပလီၤဘူၣ်လီၤဘှါ ပခီၣ်စၢ်လီၤ. အဃိသတးဒီး ဖဲလၢစီၤယိၤၡူစ့ၢ်ကီးန့ၣ် လၢကလဲၤတၢ်အပူၤန့ၣ် လိၣ်ဘၣ်ဝဲဒၣ်ယွၤအစိကမီၤလီၤလိၢ်လီၤလး လၢကလဲၤတၢ်ဒီးအီၤလီၤ. ဒ်သိးပကအိၣ်ဒီးတၢ်စိတၢ်ကမီၤအဂီၢ်န့ၣ်န့ၣ် ပကဘၣ်ရ့ဒီးကစၢ်ယွၤ, ပကဘၣ်ဖးအကလုၢ်ကထါ, ဒ်န့ၣ်မးဒီး ပကသ့ၣ်ညါဘၣ်ယွၤအစိကမီၤအတၢ်အိၣ်ဒီးပှၤစ့ၢ်ကီးန့ၣ်လီၤ. ဖဲဝံယၡါယၤအဆၢဒိၣ် 54 အဆၢဖိ 17 န့ၣ်, တၢ်စုကဝဲၤလၢအတ့လီၤသးထီဒါနၤန့ၣ် တဘီၣ်ထီၣ်ညီထီၣ်နီတမံၤဘၣ်. ဒီးကယဲၢ်ပှၤအပျ့ၤလၢအဂဲၤဆၢထၢၣ်ထီဒါနၤ လၢတၢ်စံၣ်ညီၣ်အပူၤန့ၣ် နကဒုးစံၣ်ညီၣ်ဃာ်အီၤလီၤ. အဝဲန့ၣ်မ့ၢ်ယွၤအခ့အပှၤတၢ်န့ၢ်သါ, ဒီးအတၢ်တီတၢ်လိၤန့ၣ် ဟဲလၢယၤလီၤ. ယွၤစံးဝဲဒၣ်. ပထံၣ်ဘၣ်ဝံယၡါယၤစ့ၢ်ကီး ဟ့ၣ်ဂံၢ်ဟ့ၣ်ဘါက့ၤဝဲဒၣ် လၢယွၤအခ့အပှၤတၢ်န့ၢ်သါ လၢကလဲၤတၢ်သ့ၣ်တဖၣ်စ့ၢ်ကီးလီၤ. ပကစၢ်ယ့ၣ်ၡူးခရံာ်စ့ၢ်ကီး ဖဲလၢလံာ်လူၤကၣ်အဆၢဒိၣ် 10 အဆၢဖိ 19 န့ၣ် ဟ့ၣ်အပျဲၢ်အဘီၣ်သ့ၣ်တဖၣ်လၢတၢ်စိတၢ်ကမီၤစ့ၢ်ကီးလီၤ. ဒီးကွၢ်ကွၢ်, ယဟ့ၣ်သုစိသုကမီၤ, ဒ်သိးသုကယီၢ်ဂုၢ်အိၣ်ဒၣ်အိၣ်, ပတ့တၢၢ်ပတ့ချဲး, ဒီးလၢဒုၣ်ဒါအစိကမီၤခဲလၢာ်အဖီခိၣ်လီၤ. ဒီးတၢ်တမၤအၢမၤနးဘၣ်သုနီတမံၤဘၣ်. အဝဲစ့ၢ်ကီးန့ၣ် ဒ်ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ်စ့ၢ်ကီး ကစၢ်ခရံာ်ဟ့ၣ်အီၤတၢ်စိတၢ်ကမီၤ လၢကမၤနၢၤတၢ် လၢသးသမူအတၢ်လဲၤ လၢတၢ်သးခုကစီၣ်အတၢ်လဲၤအပူၤစ့ၢ်ကီးန့ၣ်လီၤ. သၢဘီတဘီန့ၣ်န့ၣ် His providence, အဝဲန့ၣ်န့ၣ် ယွၤအတၢ်မၤစၢၤအတၢ်အံးတၢ်ကွၢ်, ယွၤအတၢ်မၤစၢၤအတၢ်အံးတၢ်ကွၢ်လီၤ. ဒီးဖဲလၢအဆၢဖိ 7 န့ၣ်, ထဲပာ်ဆူၣ်နသး ဒီးတံၤတဟီၣ်တက့ၢ်. ဒ်သိးနကပီၢ်လီၤနသးဒီး မၤတၢ်ဒ်ကယဲၢ်တၢ်သိၣ်တၢ်သီ လၢအခ့အပှၤစီၤမိၤၡ့မၤလိာ်နၤန့ၣ်တက့ၢ်. စုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, ဃၣ်ကပၤလၢအီၤတက့ၢ်. ဒ်သိးဖဲနလဲၤတၢ်တပူၤလၢ်လၢ်န့ၣ် နကဘီၣ်ထီၣ်လီၤ. အဝဲန့ၣ်န့ၣ် ယွၤအတၢ်မၤစၢၤအတၢ်အံးတၢ်ကွၢ်လီၤ. မုၢ်မဆါတနံၤညါအံၤ ပအိၣ်လၢတၢ်လီၢ်ဖဲအံၤန့ၣ်န့ၣ် တၢ်လၢကမၤအသးဒီးပှၤသ့ၣ်တဖၣ်န့ၣ် ပတသ့ၣ်ညါဘၣ်. ပှၤလၢအပၢၤပှၤန့ၣ် မ့ၢ်ဒၣ်ကစၢ်ယွၤလီၤ. ပနာ်လၢကစၢ်ယွၤန့ၣ် ကတဲာ်ကတီၤပာ်တၢ်လီၤတံၢ်လီၤဆဲးလၢပဂီၢ်ကိးဂၤဒဲးလီၤ. အဃိသတးဒီး ဒ်ပမ့ၢ်ပှၤကညီအသိးန့ၣ် ပသးလီၤစၢ်သ့စ့ၢ်ကီးလီၤ. သနာ်က့ဒီး ပဘၣ်ပာ်ဆူၣ်ပသး မ့ၢ်လၢကစၢ်ယွၤအတၢ်မၤစၢၤပှၤန့ၣ်အိၣ်ထီဘိ, လၢအံးကွၢ်ပှၤစ့ၢ်ကီးအိၣ်ထီဘိလီၤ. အဃိသတးဒီး လၢ His providence န့ၣ် ပလိၣ်ဘၣ်စ့ၢ်ကီး ကစၢ်ယွၤအတၢ်မၤစၢၤအတၢ်အံးတၢ်ကွၢ်လီၤ. ဖဲလၢယဖး တၢၡမူၤအ့လး အဆၢဒိၣ် 16, ပဖးအီၤ တုၤလၢ 1 ဒီးတုၤလၢ 10, ဒီးဖဲလၢတၢၡမူၤအ့လး အဆၢဒိၣ် 16 အဆၢဖိ 1 န့ၣ်, ဒီးယွၤစံးဘၣ်စီၤၡမူၤအ့လး, နသးကွံာ်လၢစီၤစီလူးအဃိဆံးယံာ်လဲၣ်. အဂ့ၢ်ဒ်အံၤ, ယညိကွံာ်အီၤလၢစီၤပၤအလီၢ် လၢအံၣ်စရ့လးအဖီခိၣ်လံ. မၤပှဲၤနနၢၤတကျီၤဒီးသိ, ဒီးလဲၤတၢ်တက့ၢ်. ယကဒုးလဲၤနၤဆူပှၤဘ့းလ့ဃ့ၣ်ဖိစီၤယၡဲအအိၣ်လီၤ. အဂ့ၢ်ဒ်အံၤ, ယထံၣ်န့ၢ်စီၤပၤလၢယဂီၢ် လၢအဖိခွါအကျါလံ. ဖဲန့ၣ်န့ၣ် စီၤစီလူးဘၣ်တၢ်ညိကွံာ်အီၤလၢစီၤပၤ, ဒီးလၢပှၤအံၣ်စရ့လးဖိအစီၤပၤအဂီၢ်န့ၣ်န့ၣ် စီၤၡမူၤအ့လးအိၣ်ဒီးတၢ်သူၣ်အုးသးအုးလၢကဃုထၢထီၣ်မတၤလီၤ. သနာ်က့ဒီးကစၢ်ယွၤန့ၣ်ထံၣ်ဆိပာ်စၢၤတၢ် လၢအပှၤဃုထၢဖိသ့ၣ်တဖၣ်အဂီၢ်လီၤ. ဖဲန့ၣ်န့ၣ် ဖဲလၢတၢၡမူၤအ့လးအဆၢဒိၣ် 16 အဆၢဖိ 7 န့ၣ်, အမဲာ်အက့ၢ်အဂီၤဒီးအနီၣ်ထီန့ၣ်ကွၢ်တဂ့ၤ. မ့ၢ်ယညိကွံာ်လံအီၤအဂ့ၢ်လီၤ. အဂ့ၢ်ဒ်အံၤ, ယတထံၣ်ဘၣ်တၢ်ဒ်ပှၤကညီထံၣ်ဝဲအသိးန့ၣ်ဘၣ်. အဂ့ၢ်ဒ်အံၤ, ပှၤကညီကွၢ်ပှၤအမဲာ်, မ့မ့ၢ်ယွၤကွၢ်ပှၤအသးလီၤ. ဖဲန့ၣ်န့ၣ်ပထံၣ်ဘၣ် လၢအဝဲလဲၤတုၤလၢစီၤယၡဲဟံၣ်, ဒီးဖဲန့ၣ်န့ၣ် အဖိခွါနွံဂၤန့ၣ် တမ့ၢ်ကစၢ်ယွၤအဃုထၢဒံးဘၣ်. ဖဲလၢအဖိခွါသဒါစီၤဒၤဝံး ဝဲလဲၤကွၢ်သိဒီးမဲာ်တဲးလဲးဟဲက့ၤန့ၣ်န့ၣ် ပထံၣ်ဘၣ်လၢကစၢ်ယွၤဖှူအီၤလၢသိလီၤ. အဃိသတးဒီးပက့ၤကွၢ်က့ၤ လၢတၢ်မၤအသးခဲလၢာ်ခဲဆ့အပူၤန့ၣ် ကစၢ်ယွၤအံးကွၢ်ပှၤ, တၢ်လၢအလိၣ်လၢပှၤတဂၤဘၣ်တဂၤအဂီၢ်, တၢ်လၢအလိၣ်လၢထံကီၢ်ပှၤကလုာ်အဂီၢ်န့ၣ် ကစၢ်ယွၤန့ၣ်ကသုးကျဲၤတၢ်အဂ့ၤကတၢၢ်လၢအဖိလံၤသ့ၣ်တဖၣ်အဂီၢ်လီၤ. လွံၢ်ဘီတဘီန့ၣ်န့ၣ် မ့ၢ်ဝဲဒၣ် His provision, His provision, တၢ်လၢအလိၣ်န့ၣ် ယွၤကတဲာ်ကတီၤမၤန့ၢ်ပာ်စၢၤပှၤ, တၢ်လၢအလိၣ်န့ၣ် ယွၤကတဲာ်ကတီၤမၤန့ၢ်ပာ်စၢၤပှၤလီၤ. ဖဲလၢအဆၢဖိ 3 န့ၣ်, ကယဲၢ်တၢ်အလီၢ်ဖဲသုခီၣ်ညါသးယီၤအီၤတပူၤလၢ်လၢ်န့ၣ် ယဟ့ၣ်သု, ဒ်ယစံးဘၣ်စီၤမိၤၡ့အသိးန့ၣ်လီၤ. တၢ်ကယဲၢ်တၢ်အလီၢ်ဖဲသုခီၣ်ညါသးယီၤအလီၢ်, မုၢ်မဆါတနံၤအံၤ ပအိၣ်လၢတၢ်လီၢ်လၢလၢာ်ဒိၣ်ဖဲန့ၣ်န့ၣ်, ပခီၣ်ယီၤတၢ်လီၢ်သ့ၣ်တဖၣ်စ့ၢ်ကီးန့ၣ် တဘျီဘျီန့ၣ် အိၣ်ဒီးတၢ်ပၢတၢ်ဖုး, အိၣ်ဒီးစုလီၤဘှံးခီၣ်လီၤဘှါ, အိၣ်စ့ၢ်ကီးဒီးခီၣ်လၢကနီၣ်သ့ၣ်တဖၣ်လီၤ. တဘျီဘျီအဃိသတးဒီး ဖဲလၢဝံယၡါယၤ 35 အဆၢဖိ 3 န့ၣ် တဲဒၣ်, ဒုးဆူၣ်ထီၣ်စုလၢအလီၤစၢ်, ဒုးကျၢၤထီၣ်ခီၣ်လ့ၢ်ခိၣ်လၢအကနီၣ်ဝဲန့ၣ်တက့ၢ်. ပမ့ၢ်ဖးလံာ်စီဆှံပထံၣ်ဝံသ့ၣ်တဖၣ် အတၢ်ဟ့ၣ်ဂံၢ်ဘါ ပဝဲသ့ၣ်တဖၣ်, ဒ်န့ၣ်အသိး ဒ်အခ့အပှၤသ့ၣ်တဖၣ်အသိးန့ၣ်န့ၣ်, ပဝဲသ့ၣ်တဖၣ်ပဘၣ်မၤကျၢၤထီၣ်ပခီၣ်လီၤ. ဘၣ်မနုၤအဃိသတးလဲၣ်, တၢ်ကမၤအသးခါဆူညါန့ၣ် ပတထံၣ်ဘၣ်. သနာ်က့ဒီး ပှၤလၢထံၣ်တၢ်ခဲလၢာ်ခဲဆ့န့ၣ် မ့ၢ်ဒၣ်ကစၢ်ယွၤလီၤ. အဃိသတးဒီး ဖဲလၢပှၤအံၣ်စရ့လးဖိသ့ၣ်တဖၣ် လဲၤတၢ် ကစၢ်ယွၤဒၣ်လၢကူၣ်မၤနၤ အီၣ်ဘၣ်ကိးမုၢ်ဂီၤလီၤ. ပဝဲသ့ၣ်တဖၣ်ပအိၣ်လၢဖဲအံၤ တၢ်ပှ့ၤဒိၣ်တၢ်ဒိၣ် ကျဲသ့ၣ်တဖၣ်တဘၣ်လီၢ်ဘၣ်စး, တၢ်အီၣ်တၢ်အီသ့ၣ်တဖၣ် တဒ်သိးလၢညါဘၣ်. တဘျီဘျီဒ်ပှၤကညီအသိး ပကူၣ်တၢ်ဂီၤတၢ် ပတၢ်အိၣ်တၢ်ဆိးသ့ၣ်တဖၣ်လီၤ. သနာ်က့ဒီးပသ့ၣ်ညါလၢကစၢ်ယွၤဆှၢတ့ၢ် ပှၤအံၣ်စရ့လးဖိသ့ၣ်တဖၣ်အသိးန့ၣ်, ကစၢ်ယွၤကတဲာ်ကတီၤဆူပတၢ်လၢပဂီၢ် လၢပတၢ်အိၣ်မူခါဆူညါစ့ၢ်ကီးန့ၣ်လီၤ. အဃိသတးဒီး ဖဲလၢလံာ်မးသဲအဆၢဒိၣ် 6 အဆၢဖိ 16 န့ၣ်, ကွၢ်ကွၢ်, ထိၣ်ဖိလံၣ်ဖိလၢတၢ်ဖးဖီန့ၣ်တက့ၢ်. အဂ့ၢ်ဒ်အံၤ, တဖှံဘၣ်တၢ်ဘၣ်, တကူးဘၣ်တၢ်ဘၣ်, တဂၢ်ဖှိၣ်တၢ်လၢသိၣ်ပူၤဖီပူၤဘၣ်, ဒီးသုပၢ်အိၣ်လၢမူခိၣ်န့ၣ် လုၢ်အီၣ်လုၢ်အီအီၤလီၤ. သုဝဲသ့ၣ်အံၤ သုဂ့ၤန့ၢ်အီၤဒိၣ်ဒၣ်တၢ်တက့ၢ် တမ့ၢ်ဘၣ်ဧါ. မ့ၢ်စ့ၢ်ကီးလီၤ. တဘျီဘျီပကူၣ်ပဂီၤတၢ် ပကွၢ်က့ၤထိၣ်ဖိလံၣ်ဖိ, ကစၢ်ယွၤလုၢ်အီၣ်လုၢ်အီအီၤအသိးန့ၣ်န့ၣ်, ဟ့ၣ်က့ၤပှၤတၢ်ဂံၢ်တၢ်ဘါ, တၢ်ဘၣ်တ့ဖိဆံးဆံးဒၣ်လဲာ်န့ၣ် ကစၢ်ယွၤပာ်လုၢ်ပှာ်ပှၤအသိးန့ၣ်, ပဝဲပှၤကညီလၢကစၢ်ခရံာ်ပှ့ၤက့ၤပှၤလၢအသွံၣ်န့ၣ်, ယွၤအဲၣ်ပှၤဒိၣ်န့ၢ်တၢ်ဂံၢ်တၢ်ဘါတက့ၢ်လီၤ. ဒီး ခံ, ယဲၢ်တဖျၢၣ်ဒီးကတၢၢ်တဘီန့ၣ်န့ၣ် တဲဒၣ် His protection, ယွၤအတၢ်ဒီသဒၢပှၤလီၤ. ယွၤအတၢ်ဒီသဒၢပှၤလီၤ. ယမၤလိာ်လံနၤလံတမ့ၢ်ဘၣ်, ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. ယဟိၤၡူစ့ၢ်ကီးန့ၣ်န့ၣ် ကစၢ်ယွၤမၤလိာ်အီၤ, ပာ်ဆူၣ်အသး, ပျံၤတၢ်တဂ့ၤ. ခီမ့ၢ်န့ၣ် စီၤယိၤၡူစ့ၢ်ကီး အဝဲပျံၤတၢ်သ့လီၤ. အဃိသတးဒီးကစၢ်ယွၤဟ့ၣ်ဂံၢ်ဟ့ၣ်ဘါက့ၤအီၤ လၢတၢ်မူပကပာ်ဆူၣ်အသး ကအိၣ်ဒီး တံၤတဟီၣ်, သုတပျံၤတၢ်တဂ့ၤန့ၣ် ကစၢ်ယွၤဟ့ၣ်ဂံၢ်ဘါအသိးန့ၣ် ကစၢ်ယွၤဟ့ၣ်ဂံၢ်ဟ့ၣ်ဘါပှၤစ့ၢ်ကီးလီၤ. ပအိၣ်လၢတၢ်လီၢ်ဖဲအံၤ ပခိၣ်တၢ်ပူၤလီၤ. ဒ်တၢ်မၤအသးအသိးပခိၣ်တၢ်ပူၤ ကတၢၢ်လၢပယီၢ်ဒ့, ပပာ်ထီၣ်မဲာ်ဖိတထၢၣ်ခံထၢၣ် မ့ၢ်ကဒီသဒၢပှၤထဲလဲၣ်ပတသ့ၣ်ညါဘၣ်. သနာ်က့ဒီးပက့ၤကွၢ်က့ၤန့ၣ် တၢ်လၢအဂၢၢ်ကျၢၤန့ၣ်မ့ၢ်ဒၣ် ကစၢ်ယွၤအတၢ်ဒီသဒၢပှၤလီၤ. အဃိသတးတုၤလၢမုၢ်မဆါတနံၤအံၤပထံၣ်ဘၣ် ကစၢ်ယွၤဒီသဒၢပှၤ, ကစၢ်အံးကွၢ်အံးက့ၤကွၢ်က့ၤပှၤအသိးန့ၣ်န့ၣ် ပလိၣ်ဘၣ်စ့ၢ်ကီးခါဆူညါ လၢပကလဲၤတၢ် လၢ 2024 နံၣ်, ဒီးလၢမုၢ်နံၤခါဆူညါန့ၣ် ပလိၣ်ဘၣ်ကစၢ်ယွၤတၢ်အံးတၢ်ကွၢ်တၢ်ဒီသဒၢပှၤ ကိးဆၢကတီၢ်ဒဲးစ့ၢ်ကီးန့ၣ်လီၤ. ပဝဲသ့ၣ်တဖၣ် တနီၤနီၤန့ၣ် ပကလဲၤနီၢ်ခိ အတၢ်ဒုးတၢ်ယၤတၢ်ကွၢ်ဆၢၣ်မဲာ်, ပတၢ်ကွၢ်ဆၢၣ်မဲာ်အိၣ်ကိးဂၤဒဲးလီၤ. တဒ်သိးဘၣ် တနီၤစ့ၢ်ကီး ကလဲၤနီၢ်သးအတၢ်ဒုးအပူၤစ့ၢ်ကီးန့ၣ်လီၤ. ဖဲလၢအ့းဖ့းစူးအဆၢဒိၣ် 6 အဆၢဖိ 12 န့ၣ် အဂ့ၢ်ဒ်အံၤ, တမ့ၢ်ဘၣ်ပကနၢ်ဒီးတၢ်သွံၣ်ဒီးတၢ်ဖံးတၢ်ညၣ်ဘၣ်, မ့ၢ်လၢတၢ်ခိၣ် ဒီးတၢ်စိကမီၤ, ဒီးအအံၤတဃာ်အတၢ်ခံးအကစၢ်, တၢ်နါအိၣ်လၢမူခိၣ်လီၢ်တဖၣ်လီၤ. ပဝဲကိးဂၤဒဲးန့ၣ် ပအိၣ်လၢနီၢ်သးအတၢ်ဒုးပျီကိးဂၤဒဲးစ့ၢ်ကီးလီၤ. ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်လီၤ. အဃိသတးဒီး ပတၢ်ဒုး တၢ်ဖးဖီစိကမီၤသ့ၣ်တဖၣ်အိၣ်အါမးလီၤ. အဃိသတးဒီး ဒ်ကစၢ်ယွၤအၢၣ်လီၤတၢ်ဒီးစီၤယိၤၡူအသိးန့ၣ် ပကစၢ်ခရံာ်စ့ၢ်ကီး ပှၤလၢစူၢ်က့ၤနာ်က့ၤအီၤန့ၣ် အၢၣ်လီၤတၢ်လၢကအိၣ်ဒီးပှၤလီၤ. အၢၣ်လီၤတၢ်လၢကဟ့ၣ်ပှၤတၢ်စိတၢ်ကမီၤလၢ တၢ်စီဆှံကပၢပှၤလၢပကလဲၤတၢ်အပူၤလီၤ. ကတဲာ်ကတီၤတၢ်လၢပဂီၢ်, အံးက့ၤကွၢ်က့ၤပှၤလၢတၢ်ကမၤအသးခဲလၢာ်ခဲဆ့န့ၣ် ကစၢ်ခရံာ်သ့ၣ်ညါလီၤ. ခရံာ်ဒီသဒၢပှၤ ကိးဆၢကတီၢ်ဒဲးတၢ်မၤအသးကိးမံၤဒဲးစ့ၢ်ကီးန့ၣ်လီၤ. အဃိသတးဒီး ပကပျဲခရံာ်ပၢပှၤ, ဆှၢပှၤ, တုၤလၢတၢ်လၢတၢ်ပှဲၤကိးဂၤဒဲးတက့ၢ်. ထဲပာ်ဆူၣ်ပသး, ဒီးတံၤတဟီၣ်, လဲၤသကိးတၢ်လၢယွၤဂံၢ်ဘါအပူၤကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.